Okay, ဂီၤနံၤဟါနၤလံကိးဂၤဒဲး, အဆိကတၢၢ်ယစံးဘျုးစးဒိၣ်မးလၢပှၤမူယၤဒီးစဲးခီဖျိယတၢ်မူတုၤလၢမုၢ်ဆါတနံၤညါန့ၣ်လီၤ. ဒီးကမံးတမံးယစံးဘျုးစ့ၢ်ကီး မီစကဲမူလၢဒုးအိၣ်ထီၣ်ဝဲဒၣ်တၢ်ပြၢတဘျီဝဲအံၤ, ယတူၢ်ဘၣ်သးလၢ တၢ်ပြၢတဘျီဝဲန့ၣ် ဖဲတၢ်သံကွၢ်လၢယထံၣ်ဘၣ်ဒီးယဖးဘၣ်န့ၣ် လီၤသူၣ်ပိၢ်သးဝးလၢ internet သပှၢ်တၢၢ်လၢယကဘၣ်စံးဆၢမးနီၤ, လၢပဝဲသူၣ်ဘီၣ်သးစၢ်သ့ၣ်တဖၣ်ကဘၣ်စံးဆၢအဂီၢ်မး, ဘၣ်ထွဲဝဲဒၣ်ဒီးဆၢကတီၢ်မုၢ်ဆါတနံၤညါမ့ၢ် လီၤအိၣ်ဒီးအကံၢ်အစီလၢလၢပှဲၤပှဲၤအဃိသတးန့ၣ် လီၤ internet သပှၢ်တၢၢ်လၢကဘၣ်စံးဆၢအဃိသတးန့ၣ်လီၤ. အဃိသတးန့ၣ် တၢ်သံကွၢ်တၢထံၣ်န့ၣ်, တၢ်သံကွၢ်တၢထံၣ်န့ၣ် ဒ်သိးပှၤကလုာ်သုတလီၤမၢ်တဂ့ၤအဂီၢ်န့ၣ် ပဝဲသူၣ်ဘီၣ်သးစၢ်ပကြၢးမၤဒ်လဲၣ်မ့ၢ်ဧါ. Okay, ဒ်သိးပှၤကလုာ်သုတလီၤမၢ်တဂ့ၤအဂီၢ်န့ၣ် ပာ်လီၤဝဲဒၣ်တၢ်ဖးဖိခံထံၣ်, တၢထံၣ်န့ၣ် ပကျိာ် ပလံာ်ပလဲၢ် ဒီးပတၢ်ဆဲးတၢ်လၤ ပလုၢ်တၢ်ထူသနူ တၢ်စံၣ်စိၤတဲစိၤသ့ၣ်တဖၣ်နီၤ. Okay, ဒ်သိးပှၤကလုာ်သုတလီၤမၢ်တဂ့ၤအဂီၢ်န့ၣ် အကဲ တၢ်နီၤဖးဖိ တၢထံၣ်န့ၣ် ပနီၤလီၤအဒ့ဖိခံဒ့, တၢတဒ့န့ၣ် ဒ်သိးပှၤကလုာ်သုတလီၤမၢ်တဂ့ၤအဂီၢ်န့ၣ် ပဝဲ ဒ်လဲၣ် သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်မ့ၢ်ဂ့ၤနီၤ, ပကြၢးပာ်သူၣ်ပာ်သးလၢပကဘၣ်ဟ့ၣ်ခီဟ့ၣ်နီၤဝဲဒၣ်ပဖိပလံၤ လၢခံတစိၤလၢ new generation လၢကဟဲထီၣ်ဝဲဒၣ်လၢခံတစိၤန့ၣ် ပကဘၣ်ကြၢးမၤလိက့ၤအီၤလၢပကျိာ် ဒီးပလံာ်ပလဲၢ်, ဒီးပကညီဖိအတၢ်မ့ၢ်တၢ်, ဒီးပလဲၣ် ပကညီဖိအတၢ်ဟဲလီၤစၢၤလီၤသွဲၣ်အဂ့ၢ်မ့ၢ်ဂ့ၤ, တၢ်စံၣ်စိၤတဲစိၤအဂ့ၢ်မ့ၢ်ဂ့ၤ, ဒီးပကညီဖိတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်အိၣ်ဒ်လဲၣ်ဒ်လဲၣ်န့ၣ် ပဘၣ်ဒုးနဲၣ်ဖျါထီၣ်အီၤဒီး ဘၣ်တဲပၠးအီၤဒီး ဒ်သိးကပာ်ပနီၣ်ဃာ်ဝဲဒီး ကသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ် အရ့ဒိၣ်ဝဲဒၣ်သပှၢ်တၢၢ်လီၤ. ခံမံၤတမံၤန့ၣ် ခီဖျိလၢစံးလဲၤထီၣ်လဲၤထီအဃိသတးန့ၣ် ယအဲၣ်ဒိးပာ်ဖျါထီၣ်ဘၣ်ဃးလၢစံးလဲၤထီၣ်လဲၤထီအဂ့ၢ်နီၤ, ဒ်သိးပှၤကလုာ်သုတလီၤမၢ်တဂ့ၤအဂီၢ်န့ၣ်နီၤ, ယအဒိၣ်ကတၢၢ် ယအဲၣ်ဒိးဒုးအိၣ်ထီၣ်ဝဲဒၣ် application တခါလၢ ခီဖျိလၢ social media အခွဲးမ့ၢ်ဂ့ၤ, ခီဖျိ technology အခွဲးမ့ၢ်ဂ့ၤန့ၣ်, ခီဖျိတၢ်ဒ်န့ၣ်အဃိသတးန့ၣ် ယအဲၣ်ဒိးဒုးအိၣ်ထီၣ်ဝဲဒၣ် Karen application တခါ, ခီဖျိလၢစံးလဲၤထီၣ်လဲၤထီလံမ့ၢ်ဧါ, တချုးလၢ ခီဖျိယမ့ၢ်မၤဒ် ယမ့ၢ်မၤဝဲဒၣ်လၢယကစၢ်ဒၣ်ဝဲန့ၣ် ယမၤတန့ၢ်ဘၣ်ယသ့ၣ်ညါ, ကဒုးအိၣ်ထီၣ်ဝဲဒၣ် application တခါန့ၣ် ပညီ တညီဘၣ်မ့ၢ်နီၤ, ပဝဲပှၤကညီဖိန့ၣ် ခီဖျိလၢပနီၤစးဝဲဒၣ်လၢကလုာ်ဂၤလီၢ်ခံအဃိသတးန့ၣ်, အဃိသတးန့ၣ် တချုးလၢယဒုးအိၣ်ထီၣ်ဝဲဒၣ် application တဖၣ်န့ၣ် အဒိၣ်ကတၢၢ်န့ၣ် ပဝဲကညီဖိသူၣ်ဘီၣ်သးစၢ်သ့ၣ်တဖၣ်ပကြၢးပာ်သူၣ်ပာ်သးနီၤ, နာ်က့ယကဟံးအဒိဖဲယၤတဂၤလီၤ, ယၤတဂၤလၢယတၢ်ထံၣ်ဒီးယတၢ်ဆိကမိၣ်လီၤမ့ၢ်နီၤ. ပဘၣ်ရ့လိာ်သးဒီးကလုာ်ဂၤ, တချုးလၢပရ့လိာ်သးဒီးကလုာ်ဂၤဘၣ်န့ၣ်, ကလုာ်ဂၤလၢပကဒိးသန့ၤထီၣ်သးဒီးအီၤဘၣ်န့ၣ်ဒီး ပကြၢးဘၣ်စံးကတိၤတၢ်အကျိာ်, အလီၤဆီဆီ ဒ်မ့ၢ်ဒီးကလီၤဝါမ့ၢ်ဧါ, ကလီၤဝါန့ၣ် ဒ်သိးပကရ့လိာ်သးဒီးကလီၤဝါကန့ၢ်, ဒ်သိးပကဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, ပဃ့ဝဲဒၣ်တၢ်ခွဲးတၢ်ယာ်လၢအအိၣ်သ့ၣ်တဖၣ်ကန့ၢ်အဂီၢ်န့ၣ် ဘၣ်ဒ်သိးစံးကတိၤအကျိာ်လၢဘျ့ဘျ့ဘျီဘျီမ့ၢ်ဧါ, စံးကတိၤအကျိာ်မ့ၢ်ဘၣ်ဘျ့ဘျ့ဘျီဘျီ, ဒီးပကရ့လိာ်သးဒီး ဒ်သိးပရ့လိာ်သးဒီးခိၣ်နၢ်သ့ၣ်တဖၣ် အဝဲသ့ၣ်ခိၣ်နၢ်သ့ၣ်တဖၣ်, ဒီးပဃ့န့ၢ်တၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, ပဃ့န့ၢ်တၢ်ခွဲးတၢ်ယာ်ဒ်သိးလၢပကမၤလိဘၣ်က့ၤဝဲဒၣ်ပှၤကညီ ပလံာ်ပလဲၢ်ဒီးပကျိာ်သ့ၣ်တဖၣ် လၢတၢ်လီၢ်တပူၤလၢ်လၢ်လၢပအိၣ်န့ၣ်ဝဲဒီး ပကမၤလိဘၣ်, ဒ်သိးပကမၤလိဘၣ်ဝဲဒၣ်ပကျိာ်န့ၣ် တခါန့ၣ် ရ့ဒိၣ်ဝဲဒၣ်သပှၢ်တၢၢ်လီၤမ့ၢ်နီၤ, ဃ့ဒၣ်ပဘၣ်ဒ်သိးပကထိၣ်သးကလုာ် ဖံဘၣ်ခိၣ်ဒီးပဖံဘၣ်ခိၣ်န့ၣ်, ဘၣ်မနုၤဃိလဲၣ် ပဝဲဒၣ်ပှၤကညီဖိန့ၣ် ပမ့ၢ်စ့ၢ်ကီးပှၤကလုာ်တကလုာ်ဖးဒိၣ်လီၤနီၤ, ပဘၣ်ပာ်သူၣ်ပာ်သးလီၤ, ပဘၣ်သ့ၣ်ညါလီၤပက့ၤပသးပတၢ်မ့ၢ်တၢ် အဒိၣ်ကတၢၢ်ဒုး ပဘၣ်သ့ၣ် လၢပဘၣ်သမံသမိးလီၤက့ၤပသးလီၤ, ဘၣ်အဒိၣ်ကတၢၢ်ဒုး ဘၣ်ပာ်လုၢ်ပာ်ပှ့ၤလီၤက့ၤ ကစၢ်ဒၣ်ဝဲပတၢ်အိၣ်မူ ပပှၤကလုာ်မ့ၢ်နီၤ, အဃိသတးန့ၣ် အရ့ဒိၣ်ဝဲဒၣ်သပှၢ်တၢၢ်လီၤ. လၢတၢ်ဂ့ၢ်ဒ်န့ၣ်အဃိသတးန့ၣ် ယရ့လိာ်သးဒီးကလုာ်ဂၤမ့ၢ်န့ၢ်မ့ၢ်ဧါ, ယကမၤလိဘၣ် ယကဟံးန့ၢ်တၢ်ခွဲးတၢ်ယာ်မ့ၢ်န့ၢ်န့ၣ် ယပှၤကလုာ်မ့ၢ်မၤလိဘၣ်ဒၣ်ဝဲဒၣ် တၢ်လီၢ်တပူၤလၢ်လၢ်လၢပှၤကလုာ်အိၣ်န့ၣ် မ့ၢ်မၤလိဘၣ်ဒၣ်အကျိာ်လံလဲၣ်န့ၣ် နၤသပှၢ်တၢၢ်လီၤ, သပှၢ်တၢၢ်လီၤ, ပကျိာ်ပလံာ်ပလဲၢ်တၢ်ဆဲးတၢ်လၤန့ၣ် လီၤမၢ်တန့ၢ်နီတဘျီလၢၤဘၣ်မ့ၢ်, ခံမံၤတမံၤလၢ ယအဲၣ်ဒိးတဲတခါလၢ application တခါန့ၣ် မ့ၢ်ဧါ ဘၣ်ဃးလၢ စိၤလဲၤထီၣ်လဲၤထီ technology အခံအဃိသတးန့ၣ် ဒ်ကလီၤဝါမ့ၢ်ဧါ, ကလီၤဝါန့ၣ် အဝဲဒုးအိၣ်ထီၣ်ဝဲဒၣ်အဝဲ သုကထံၣ်ဘၣ်လီၤမ့ၢ်နီၤ, English speaking ဒ်သိး application တခါန့ၣ် အဃိသတးန့ၣ် အဝဲဒုးအိၣ်ထီၣ်ဝဲဒၣ်ဒ်န့ၣ်အသိး, အဃိသတးန့ၣ် ပကလုာ်ကိးကလုာ်ဒဲးမၤလိဘၣ်ဝဲဒၣ်ကလီၤဝါအကျိာ်မ့ၢ်ဧါ, အဃိသတးဒ်န့ၣ်အသိးလီၤ ယၤန့ၣ် ယအိၣ်ဒီးတၢ်မ့ၢ်လၢယ degree တခါ လၢ ဖးယံာ်လံမ့ၢ်နီၤ, ခီဖျိလၢယမ့ၢ်ဒၣ်သးစၢ်တဂၤအသိးန့ၣ် မုၢ်တနံၤန့ၣ် ယကဘၣ်ကဲထီၣ်စ့ၢ်ကီး ဒိတဲကွၢ်လိလၢပှၤအါဂၤအဂီၢ်, ဒီးယကဘၣ်ဂုာ်ကျဲးစၢးစ့ၢ်ကီးလီၤ. အဃိသတးန့ၣ် ယ degree အိၣ်ဝဲဒၣ်တခါဒ်န့ၣ်အသိးန့ၣ် ယဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢကလုာ်ဂၤ ဒ်သိးကမၤစၢၤယၤလၢဆီကလီၤဝါမ့ၢ်ဧါ, အဒိကလီၤဝါကမၤ ဒ်သိးယကဘၣ်ရ့သးဒီးအဝဲသ့ၣ်တဖၣ် ဒ်သိးကဘၣ်န့ၢ်သပှၢ်ကတၢၢ်လီၤ. ဒီးယဒ်သိး အဝဲသ့ၣ်တဖၣ်န့ၣ်ကမၤစၢၤယၤလၢ ဒ်သိးတၢ်ဟ့ၣ်ကူၣ်ဟ့ၣ်ဖးဘၣ်ဃးလၢ တၢ်သူထီၣ်ဝဲဒၣ် application တခါ Karen application တခါ ဒ်သိး ဒုးအိၣ်ထီၣ်ဝဲဒၣ် application တခါမ့ၢ်န့ၢ်န့ၣ် ပဝဲကညီဖိသ့ၣ်တဖၣ်န့ၣ် ပဘၣ်ရၤလီၤ, ယကဘၣ်ရၤလီၤဝဲလၢဟီၣ်ခိၣ်ဒီဖျၢၣ်မ့ၢ်နီၤ, ဒ်သိးကလုာ်ဂၤ တကလုာ်လၢ်လၢ်န့ၣ် ကမၤလိဘၣ်ဝဲဒၣ်ယကျိာ်န့ၣ် ယအိၣ်ဒီးယတၢ်မ့ၢ်လၢယ degree သပှၢ်ကတၢၢ်လီၤမ့ၢ်နီၤ တခါန့ၣ်. ခံမံၤတမံၤ တၢ်သံကွၢ်ခံထံၣ်တထံၣ်န့ၣ် မုၢ်ဆါတနံၤညါ သူၣ်ဘီၣ်သးစၢ်တၢ်အိၣ်မူမၤသးဒ်လဲၣ်န့ၣ် ပထံၣ်ဘၣ်လီၤ, ပကထံၣ်ဘၣ်လီၤ မုၢ်ဆါတနံၤညါန့ၣ် ဒီးပပာ်သူၣ်ပာ်သးစ့ၢ်ကီးလီၤ. Okay, နာ်က့န့ၣ် ယပာ်လီၤဝဲဒၣ်တၢ်နီၤဖးဖိခံထံၣ်မ့ၢ်နီၤ, တထံၣ်န့ၣ် မုၢ်ဆါတနံၤညါ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဖံးလိမၤလိဘၣ်တၢ်န့ၣ် တၢ်ဖံးလိမၤလိန့ၣ် ပကၠိန့ၣ် ပတီၢ်ထီအကံၢ်စီလၢပှဲၤကစီဒီလီၤ. နာ်သက့န့ၣ် လၢပှၤဖံးလိမၤလိတၢ်ကညီ လီၤဆီဆီယပှၤကလုာ်မးယါ, ယပှၤကလုာ်ကညီဖိသ့ၣ်တဖၣ်န့ၣ် တၢ်သဟီၣ်လၢကျဲးစၢးသူၣ်ထီၣ်က့ၤအထံအကီၢ်န့ၣ် တဖျါအါဘၣ်လၢတၢ်ဖံးလိမၤလိအပူၤန့ၣ်, ခီဖျိလၢတၢ်သဟီၣ်တၢ်ဖံးလိမၤလိအပူၤ တၢ်သဟီၣ်ဒ်န့ၣ်မ့ၢ်တအိၣ်ဘၣ်လီၤ, ကဲသးနမၤလိတၢ်ဖံးလိမၤလိသ့ၣ်တဖၣ်စ့ၢ်ကီး တၢ်မုၢ်လၢ်တၢ်တိာ်ပာ်လၢခါဆူညါမ့ၢ်တအိၣ်ဘၣ်န့ၣ် ကဲသးဝဲဒ်သိးလၢနဖံးလိမၤလိသ့ၣ်တဖၣ်လီၤ, လၢအိၣ်တၢ်သးစံးဆၢမ့ၢ်ဧါ, တၢ်သးစံးဆၢလၢကဖံးလိမၤလိဘၣ်တၢ်, ဒီးတၢ်သဟီၣ်လၢကသူၣ်ထီၣ်က့ၤထံကီၢ်န့ၣ် တဖျါအါဘၣ်အဃိသတးန့ၣ် အကဲသးဝဲတၢ်ခါန့ၣ် အရ့ဒိၣ်သပှၢ်တၢၢ်လီၤမ့ၢ်နီၤ, ခါန့ၣ်ဒုးမ့ၢ်အိၣ်ဘၣ်န့ၣ် တၢ်နဖံးလိမၤလိသ့ၣ်တဖၣ်စ့ၢ်ကီး နသးသဟီၣ်န့ၣ်တအိၣ်ဝဲဒၣ်အါဘၣ်. အဃိသတးန့ၣ် ယထံၣ်ဘၣ်လၢယပှၤကလုာ်မုၢ်ဆါတနံၤညါန့ၣ် ဘၣ်တဲဒီးန့ၣ် လၢပတဲလဲၣ် လၢပတအိၣ်ဒီးပထံပကီၢ်ဘၣ်ဃိဧါ မ့ၢ်ပတသ့ၣ်ညါဘၣ်နီၤ, လၢပတအိၣ်ဒီးပထံကီၢ်ဘၣ်ဃိဧါ မ့ၢ်မ့ၢ်ဒီးပအိၣ်လၢကလုာ်ဂၤတၢ်ဆီၣ်တံၢ်မၤနၢၤ ပတဲလဲၣ် ကလုာ်ဂၤထံကီၢ်တၢ်အထံရူၢ်ဆၢကတီၢ်ဖဲလၢအဃိဧါ မ့ၢ်ပတသ့ၣ်ညါဘၣ်နီၤ. နာ်သက့န့ၣ် ယပှၤကလုာ် ကဲသးသူၣ်ဘီၣ်သးစၢ်သ့ၣ်တဖၣ်န့ၣ် တထံၣ်နီၤ ခံထံၣ်တထံၣ်န့ၣ် ဒ်သိး ဘၣ်ဃးလၢဒ်သိး မုၢ်ဆါတနံၤညါန့ၣ် ဘၣ်ဃးလၢတၢ်အိၣ်မူန့ၣ် ယထံၣ်ဘၣ်လၢအဝဲသ့ၣ်တဖၣ်န့ၣ် သူတၢ် social media, သူတၢ် social media မ့ၢ်ဂ့ၤ လီၤန့ၣ် သူတၢ်တၢ်မူၤတၢ်ဘှီးမ့ၢ်ဂ့ၤ တၢ်ခံခါန့ၣ် အလီၤပျံၤလီၤဖုး ဒ်သိးလီၤဘၣ်ယိၣ်လီၤသးအုးသပှၢ်ကတၢၢ်လီၤမ့ၢ်နီၤ. ကဲသးဝဲတၢ်ခါန့ၣ်ဒုး ပှၤကလုာ်သူၣ်ဘီၣ်သးစၢ်သ့ၣ်တဖၣ်တၢ်အိၣ်မူဟးဂီၤသ့သပှၢ်ကတၢၢ်လီၤမ့ၢ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်သပှၢ်ကတၢၢ်လီၤ. သူၣ်ဘီၣ်သးစၢ်လၢမုၢ်ဆါတနံၤညါန့ၣ် ပကြၢးပာ်သူၣ်ပာ်သး မ့ၢ်ကွၢ်က့ၤန့ၣ် သူၣ်ဘီၣ်သးစၢ်မုၢ်ဆါတနံၤညါန့ၣ် ခီဖျိတၢ်သူ social media အဃိန့ၣ်ဒီး အဒိဟံးသူတၢ်ဂ့ၤမး, သူတၢ်ဂ့ၤန့ၣ် မၤလၢာ်ဝဲဒၣ်ပတၢ်ဆၢကတီၢ်မ့ၢ်ဂ့ၤ, မၤဟးဂီၤပတၢ်အိၣ်မူ တၢ်ဆိကမိၣ်တၢ်ထံၣ်လၢခါဆူညါမ့ၢ်ဂ့ၤန့ၣ် အိၣ်ဟးဂီၤအိၣ်အါမးနီၤ. ခီဖျိလၢသူတၢ်ဂ့ၤအါတလၢအဃိသတးန့ၣ် ပခိၣ်နူာ်သ့ၣ်ဘၣ်ဒိ ခိၣ်နူာ်ကၠီသ့ၣ်မ့ၢ်အိၣ်အံၤမးနီၤ, ပထံၣ်ဘၣ်အါမး, တၢ်လီၢ်အါပထံၣ်ဘၣ်, နၤသပှၢ်တၢၢ်လၢသုကထံၣ်လီၤ. တၢ်လီၢ်အါပူၤအါတီၤန့ၣ် သုကထံၣ်ဘၣ်လီၤ. အဃိသတးန့ၣ် ခံမံၤတမံၤလၢ ဒ်သိးဘၣ်ဃးလၢတၢ်မူၤတၢ်ဘှီးသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်လီၤပျံၤလီၤဖုးလီၤ. ပဘၣ်က့ၤလၢပလီၢ်ပဂီၤဒဲကဝီၤလၢပအိၣ်ဝဲဒၣ်ဆၢကတီၢ်ခဲအံၤန့ၣ် တုၤဒ်သိး ကဲသးလဲၣ် အဖျါတၢ်လီၤပျံၤလီၤဖုးလီၤသးအုးသပှၢ်ကတၢၢ်လီၤမ့ၢ်နီၤ. တနီၤနီၤန့ၣ် လၢတၢ်မူၤတၢ်ဘှီးအဖီခိၣ်န့ၣ်ဒီး သူတၢ်မူၤတၢ်ဘှီး over ဒိၣ်တလၢန့ၣ် တနီၤနီၤန့ၣ်က့ၤထိက့ၤအမိၢ်အပၢ်န့ၣ်အိၣ်, တနီၤနီၤက့ၤကျီသံအမူသကိးသ့ၣ်အမိၢ်အပၢ်သ့ၣ်အိၣ်, တနီၤနီၤန့ၣ် ကစၢ်ဒၣ်ဝဲဒၣ်လဲာ်န့ၣ် မၤကတၢၢ်က့ၤတၢ်အိၣ်မူန့ၣ်အိၣ်မ့ၢ်နီၤ. ခီဖျိလၢတၢ်မူၤတၢ်ဘှီးအဃိ မ့ၢ်ယ့လၢတၢ်သူတၢ်ဝဲဒၣ် social media ဒီးတၢ်ခိၣ်နူာ်ဘၣ်ဒိဟးဂီၤအိၣ်ဒၣ်အါမးမ့ၢ်နီၤ. လၢတၢ်ဒ်န့ၣ်အဃိသတးန့ၣ် တၢ်အိၣ်မူန့ၣ်ဟးဂီၤဝဲဒၣ် သူၣ်ဘီၣ်သးစၢ်မုၢ်ဆါတနံၤညါန့ၣ် ဖျါဝဲဒၣ်ဒ်န့ၣ် အိၣ်ဝဲဒၣ်အါမး. အဃိသတးန့ၣ် အလီၢ်အိၣ်ဝဲဒၣ်လၢနၤယၤဝဲ သူၣ်ဘီၣ်သးစၢ်သ့ၣ်တဖၣ် ပကြၢးပာ်သူၣ်ပာ်သး ဒီးခိၣ်နၢ်သ့ၣ်တဖၣ် ပကြၢးဟံးန့ၢ်တၢ်ခွဲးတၢ်ယာ် တၢ်လီၢ်တပူၤလၢ်လၢ်လၢယခိၣ်ယနၢ်အိၣ်ဝဲဒၣ် ယခိၣ်ယနၢ် ဒ်န့ၣ် ပကြၢးဟံးန့ၢ်တၢ်ခွဲးတၢ်ယာ်လၢကလုာ်ဂၤထံကီၢ်ခိၣ်နၢ်သ့ၣ်တဖၣ်ဒ်သိး ကမၢလီၤစၢ်က့ၤဝဲဒၣ်တၢ်သူတၢ် social media မ့ၢ်ဂ့ၤ ဒ်လဲၣ် တၢ်သူတၢ်မူၤတၢ်ဘှီးမ့ၢ် အဒိတၢတၢ်မူၤတၢ်ဘှီးတခါမ့ၢ်နီၤ ကမူသးစူၤ တမ့ၢ်လၢမၤလီၤမၢ်ဒ်တမ့ၢ်ဘၣ်မ့ၢ်နီၤ မၤလီၤမၢ်ဒ်တန့ၢ်ဘၣ်ဒ်တသ့ၣ်ညါမ့ၢ် တၢ်မ့ၢ်တၢ်အနာ်သက့န့ၣ် ဘၣ်မၤလီၤစၢ်က့ၤလီၤ ဘၣ်မၤလီၤစၢ်က့ၤမ့ၢ်နီၤ. ဒီးသၢမံၤတမံၤတၢ်သံကွၢ်သၢထံၣ်တထံၣ်န့ၣ် ဘၣ်မနုၤဃိယဘၣ်နုာ်တၢ်ပၢၢ်လဲၣ် ယဘၣ်မနုၤဃိယဘၣ်နုာ်တၢ်ပၢၢ်လဲၣ် တနုာ်တၢ်ပၢၢ်ဝဲန့ၣ် ဒ်သိးလၢ ယ တထံၣ်န့ၣ် တၢ်မုၢ်လၢ်တထံၣ်န့ၣ် ဒ်သိးယကစံးကတိၤတၢ်လၢ ပတဲလဲၣ် မိၢ်ပၢ်သူၣ်တၢ်သမါ ဒီးသမူသကိးသ့ၣ်တဖၣ်အမဲာ်ညါ ဒီးဒ်သိးအိၣ်ဒီးတၢ် confidence လၢလၢပှဲၤပှဲၤအဂီၢ်န့ၣ် ယအိၣ်ဒီးတၢ်ပၢၢ်ဝဲန့ၣ် ယနုာ်လီၤဝဲဒၣ်သတြီၤဝဲဒၣ်န့ၣ်လီၤ. ကဲသးယနုာ်လီၤသတြီၤဝဲဒၣ်တၢ်ပၢၢ်ဝဲန့ၣ် ဒ်သိး ခါဆူညါဒ်သိး ဒ်မ့ၢ်ဒ်ဖိသ့ၣ်တဖၣ်စ့ၢ်ကီး လၢတဂၤအဝဲသ့ၣ်အိၣ်ပာ်အိၣ်ဒီးတၢ်ထံၣ်တၢ်ဆိကမိၣ် ဒီးတၢ်မုၢ်လၢ်တဒြံသ့ၣ်တဖၣ်စ့ၢ်ကီးလၢ ကအဲၣ်ဒိးပာ်ဖျါတၢ်မ့ၢ်တၢ်တီန့ၣ် ပာ်ဖျါထီၣ်ဝဲဒၣ်သ့န့ၣ်အဃိန့ၣ် ယတၢ်မုၢ်လၢ်အိၣ်စ့ၢ်ကီးလၢ ဒ်သိး တၢ်ပၢၢ်တဘျီ ဒ်သိး တၢ်သံကွၢ်သၢထံၣ်တထံၣ်ဘၣ်ထွဲအသးန့ၣ်လီၤ. ကဲယအဲၣ်ဒိးပာ်ဖျါဝဲဒၣ်ဘၣ်ဃးလၢန့ၣ်လီၤ. ဒ်မ့ၢ်ဒ်ဖိသ့ၣ်တဖၣ်န့ၣ် တနီၤနီၤန့ၣ် သူၣ်ဆူၣ်သးဂဲၤအိၣ်လီၤ မ့ၢ်အသးတဒူဘၣ်မ့ၢ်နီၤ. ဒ်သိးယၤသ့ၣ်တဖၣ်န့ၣ် ယဘၣ်ဂုာ်ကျဲးစၢးယၤစ့ၢ်ကီးန့ၣ် ယဘၣ်ဂုာ်ကျဲးစၢးဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဂုာ်ကျဲးစၢးဝံၤစံးဝံၤကတိၤ ဒီးဝံၤပာ်ဖျါတၢ်မ့ၢ်တၢ်တီ ဝံၤပာ်ဖျါတၢ်သူၣ်ဒူသးဒူဒ်သိး ယဒ့မုၣ်ဒ့ဖိ ဒီးစဲးသဲၣ်သီလၢခါဆူညါ ပှၤကလုာ်သ့ၣ်တဖၣ်န့ၣ် ကအိၣ်ဒီးတအိၣ်ဒီးသူၣ်တအိၣ်ဒီးတၢ်မံခ့မံသပ့ၤတဂ့ၤအဂီၢ်န့ၣ် ကဲသိး အရ့ဒိၣ်တၢ်သပှၢ်ကတၢၢ်လီၤမ့ၢ်နီၤ. အရ့ဒိၣ်တၢ်သပှၢ်ကတၢၢ်လၢ ယဘၣ်ပာ်ဖျါထီၣ်တၢ်ပၢဝဲ ယဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် အရ့ဒိၣ်တၢ်သပှၢ်ကတၢၢ်လီၤ. ဃိသတးန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဘၣ်ဃးဒီးလၢ ဒ့မုၣ်ဒ့ဖိမ့ၢ်ဂ့ၤ, ပခိၣ်ပနၢ်မ့ၢ်ဂ့ၤ ပာ်သူၣ်ပာ်သး ဂုာ်ကျဲးစၢး, ပပှၤကလုာ်မ့ၢ်ဒၣ်ပှၤတကလုာ်လၢဖးဒိၣ်လီၤ. ပှၤကလုာ်စုကစံးကးစ့ၢ်ကီး မုၢ်ဆါတနံၤညါအံၤ ဘၣ်တၢ်ပာ်ပနီၣ်ပှၤလၢပှၤတကလုာ်အသိးန့ၣ် ပကဘၣ်ဂုာ်ကျဲးစၢးအဂ့ၤကတၢၢ် မၤလၢအဂ့ၤကတၢၢ် ဟ့ၣ်လီၤသးအဂ့ၤကတၢၢ် တဂၤလၢလီၢ်တဂၤလၢသန့ၤထီၣ်ဝဲန့ၣ် ယအဲၣ်ဒိးဟ့ၣ်ကစၢ်ထီၣ်သုခံကိးဂၤဒဲးလီၤ. ဒီးသူၣ်ဘီၣ်သးစၢ်လၢအိၣ်တၢ်လီၢ်အါပူၤအါတီၤန့ၣ် ယအဲၣ်ဒိး request သုလၢသုကမၤလၢအဂ့ၤကတၢၢ်န့ၣ်, မၤလၢအဂ့ၤကတၢၢ် ကျဲးစၢးအဂ့ၤကတၢၢ်, မုၢ်တနံၤပကမၤသးလၢပထံပကီၢ်ဒၣ်ဝဲန့ၣ် ပကပာ်ဖှိၣ်က့ၤသး ပပူၤဃီကန့ၢ်အဂီၢ်, အဝဲဒၣ် မ့ၢ်ဒၣ်တၢ်ဟ့ၣ်ကူၣ်ဟ့ၣ်ဖး ဒီးတၢ်လၢကတိၤဒီးစံးဘျုးစၢ်က့ၤ ယပှၤကလုာ်ကိးဒံနီၢ်ဂၤဒဲး လၢမုၢ်ဂီၤဆၢထၢၣ်န့ၣ်ခဲအံၤန့ၣ်လီၤ. တၢ်ဘျုးကိးဒံနီၢ်ဂၤဒဲး.